1 နၣ်ရံၣ် 50, ကတုၤလၢ 12 နၣ်ရံၣ် 50, ကတုၤလၢ 1 နၣ်ရံၣ် ဘၣ်ဝဲတၢ်ပနံး 10, တၢ်ကလုၢ်လီၤလၢဘိၣ်မူ တဂၤပနံး 10 တဲဝဲ, အဃိန့ၣ် ယတၢ်ဂ့ၤ တဂၤပနံး 10 ဒ်နီၤ, ဆိကမိၣ်တဲတစဲးပနံး 10 ဘၣ်လီၤ, နာ်က့ဒီး ပကမၤဒ်တၢ်ကလုၢ်လီၤအသိးနီၤ, တၢ်ကလုၢ်လၢထးမ့ၢ်လီၤ မ့ၢ်တမၤထွဲဘၣ် ပှၤဟ့ၣ်ဝဲတၢ်ကမၣ်သ့နီၤ, ပနံး 10, စံးဘျုးယွၤလီၤ. တနံၤညါအံၤ ယဃုထၢဝဲဒၣ်လံာ်စီဆှံတတီၤဖဲပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်နီၤ, လံာ်ဝံဒၤနံးယ့လး အဆၢဒိၣ် 9 ဆၢဖိ 10, တုၤစီၤဒၤနံးယ့လးသ့ၣ်ညါလၢတၢ်ကွဲးအသးဝံၤဒီး, လဲၤနုာ်လၢအဟံၣ်ပူၤ, ဒီးတၢ်ထူၣ်ဖျိအိးထီၣ်အသးလၢအဒၢးထီၣ်ထီတတီၤ, ဖျိထီၣ်ဝဲလၢယရူၤၡလ့ၣ်တခီ, ဒီးချံးလီၤခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ် လၢကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. ပှၤလၢအဘါထုကဖၣ်တနံၤသၢဘျီ အိၣ်စ့ၢ်ကီး မ့ၢ်အိၣ်ယိၤလီၤစု, ကုကၠီ number one နီၤ, ယထံၣ်နၤတၢ် ယထံၣ်နၤခိၣ်ဖးဘၣ်, ကစၢ်ယွၤကဟ့ၣ်နၤခိၣ်ဖး, ကစၢ်ယွၤကဟ့ၣ်နၤတၢ်လၤကပီၤ, ယမ့ၢ်ဟ့ၣ်နၤခိၣ်ဖးန့ၣ် ကစၢ်ယွၤဒိးန့ၣ် ကစၢ်ယွၤဟ့ၣ်နၤန့ၣ်, အဃိန့ၣ် ကစၢ်ယွၤကဟ့ၣ်နၤ, နကအိၣ်ဆူၣ်အိၣ်ချ့ထီၣ်က့ၤဝဲ, နခံလၢတၢ်ဘၣ်နမုၢ်အီၣ်န့ၣ် ကဘျါက့ၤဝဲ တၢ်ဘၣ်ယၤအံၤ ဒ်သိးလီၤ, ဒီးယွၤဖးခံဂၤ ဆူၣ်ဆူၣ်ဆှးဆှးလဲၤကူၣ်စ့ၢ်လီၤ, ဟ့ၣ်အီယၤကသံၣ်ယအီတဘျါ ခွဲးလံဒီးဟ့ၣ်အီယၤကသံၣ်ဒီးအီတဘျါ, သနာ်က့န့ၣ် ယွၤမၤသ့လီၤ. စီၤဒၤနံးယ့လး ဖဲလၢစီၤပၤဒၤရံယဝ့ၢ် ပာ်ထီၣ်ဝဲဒၣ်အပဒိၣ်အပပှၢ် အခိၣ်အနၢ်လၢအထံအကီၢ်ပူၤန့ၣ်, စီၤဒၤနံးယ့လးစ့ၢ်ကီးပာ်လၢပှၤကျါလီၤ. စီၤဒၤနံးယ့လးမ့ၢ်ဝဲဒၣ်ပှၤတခီဘီမုၢ်ဖိ လၢထံကီၢ်ဝဲန့ၣ်အပူၤလီၤ. ဘၣ်ဆၣ်သနာ်က့န့ၣ် စီၤပၤဒၤရံယဝ့ၢ်ထံၣ်ဝဲဒၣ်လၢ စီၤဒၤနံးယ့လးန့ၣ် မ့ၢ်ဝဲဒၣ်ပှၤတဂၤလၢအတီအလိၤ, တမၤကမၣ်တၢ်ဘၣ်, တၢ်လၢကဘၣ်မၤဝဲန့ၣ်မၤဝဲ, မၤဝဲတီတီလိၤလိၤ လၢစီၤပၤအမဲာ်ညါ. လံာ်စီဆှံအုၣ်အသးဒီးပာ်ဖျါထီၣ်ဝဲဒၣ်လၢ တၢ်လၢစီၤဒၤနံးယ့လးန့ၣ် စီၤပၤဒၤရံယဝ့ၢ်အဲၣ်အီၤဒိၣ်မး, တုၤဒၣ်လဲာ်လၢစီၤပၤဒၤရံယဝ့ၢ်န့ၣ် ကပာ်အီၤလၢ ဘီမုၢ် ပှၤခိၣ်ဒိၣ်ကတၢၢ်တဂၤလၢဘီမုၢ်ဝဲန့ၣ်အပူၤ. ဘၣ်ဆၣ်သနာ်က့န့ၣ် လၢစီၤပၤဒၤရံယဝ့ၢ်အဝ့ၢ်ပူၤအထံကီၢ်အဘီမုၢ်ပူၤန့ၣ် အိၣ်စ့ၢ်ကီးဒီးပဒိၣ်ပပှၢ်သ့ၣ်တဖၣ်အါဒံအါဂၤ လၢအကျါ ပဒိၣ်ပပှၢ်တဖၣ် ပဒိၣ်ပပှၢ်တနီၤန့ၣ် ကွၢ်ဝဲဒၣ်စီၤဒၤနံးယ့လးတမုာ်ဘၣ်. အဲၣ်ဒိးဃုထံၣ်န့ၢ်ဝဲဒၣ်စီၤဒၤနံးယ့လးအတၢ်ကမၣ် လၢစီၤဒၤနံးယ့လးအလိၤလီၤ. ဘၣ်ဆၣ်သနာ်က့န့ၣ် စီၤပၤဒၤရံယဝ့ၢ်အီၤဒီး တထံၣ်ဝဲဒၣ်တၢ်ကမူၤတၢ်ကမၣ် လၢစီၤဒၤနံးယ့လးမၤဝဲဒၣ်နီတမံၤဘၣ်. အပဒိၣ်ပပှၢ်သ့ၣ်တဖၣ်န့ၣ်တဲဝဲဒၣ်ဒ်လဲၣ်, နကဘၣ်ဒုးအိၣ်ထီၣ်ဝဲဒၣ် တၢ်သိၣ်တၢ်သီ တၢ်ဘျၢ လၢပနၢ်ပၢၢ်အီၤသ့လၢမုၢ်မဆါတနံၤညါအံၤ, လၢတလါ လၢအသီ 30 အတီၢ်ပူၤန့ၣ် ပှၤတဘၣ်ဘါထီၣ်တၢ်ဘၣ်, ပှၤတဘၣ်ဃ့ဘါထုကဖၣ်ဘၣ်. အခီပညီန့ၣ် ပှၤတဘၣ်ဘါထီၣ်တဂၤလၢကစၢ်ကစၢ်နီတဂၤဘၣ် လၢအသီ 30 အတီၢ်ပူၤလီၤ. အဝဲန့ၣ်လံာ်စီဆှံတဲဝဲနီၤ. ဘၣ်ဆၣ်သနာ်က့န့ၣ် စီၤဒၤနံးယ့လး တၢ်လၢအဝဲမၤဝဲဒၣ်ညီနုၢ်န့ၣ် မ့ၢ်တၢ်မနုၤလဲၣ်. အဝဲဘါထုကဖၣ် တနံၤသၢဘျီ, သၢဘျီ, ယဲဘါထုကဖၣ်ဟါတဘျီဒီးဂီၤတဘျီ, မုၢ်နၤခီတချုးပမံဘၣ်န့ၣ် ပဝဲဒၣ်ဒီမိၢ်ဒီပၢ်သၢဂၤန့ၣ် ပဘါထုကဖၣ်, ယၤဒီးယပှၤမုၣ်ပှၢ်န့ၣ် တဂၤတကလဲာ် တဂၤတကလဲာ်, ဘၣ်ဘျီဘျီခီန့ၣ် ပတ့ၢ်န့ၢ်လီၤသး, ဘၣ်နၤ, အဝဲတဂၤဘၣ်ယၤ, ဘၣ်နၤဘၣ်ယၤ ဘၣ်နၤဘၣ်ယၤ, ယဆိကမိၣ်လၢသးပူၤ ပမ့ၢ်တ့ၢ်န့ၢ်လီၤသးလၢ ဘါထုကဖၣ်ဃိန့ၣ် ဆိကမိၣ်လၢဘၣ်နၤန့ၣ်ဘၣ်, တ့ၢ်န့ၢ်လီၤသးဝဲဒီးဘါ, ပဘါသကိးယွၤ, ဂီၤခီဒီးပဘါသကိးယွၤ တဒ်သိးတချုးလၢၤဘၣ်. တဂၤလၢလီၢ်, အဝဲယဂဲၤဆၢထၢၣ်ဆိဘါထုကဖၣ် အဝဲဂဲၤဆၢထၢၣ်ဘါထုကဖၣ်, လၢဟါလီၤခီဒီးပဘါထုကဖၣ်တပူၤအီၤချုး, အဝဲန့ၣ်မ့ၢ်ဝဲဒၣ် တၢ်လၢဖံးဖိဃီဖိပမၤအီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢစီၤဒၤနံးယ့လးန့ၣ် တနံၤသၢဘျီ ဂီၤမုၢ်ထူၣ်ဒီးဟါ လၢတၢ်ထူၣ်ဖျိ လၢဒၢးထီၣ်ထီတတီၤ ဖျိထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်န့ၣ် စီၤဒၤနံးယ့လးထီဘိဒ်အဝဲမၤညီနုၢ်ဝဲဒၣ်လၢမ့ၢ်ဝဲဒၣ်တၢ်ထုကဖၣ်န့ၣ် အဝဲဘါထုကဖၣ်လီၤ. ပှၤဃုထံၣ်အတၢ်ကမၣ်န့ၢ်ဝဲတၢ်တခါန့ၣ် အသီ 30 ပှၤတဘၣ်ဘါထုကဖၣ် ပှၤတဘၣ်ပာ်ထီၣ်တၢ်နီတမံၤဘၣ်. ဒီးလၢခံဒီး ပဒိၣ်ပပှၢ်သ့ၣ်တဖၣ်န့ၣ် လဲၤထံၣ်အီၤလၢအဝဲဘါထုကဖၣ်တနံၤသၢဘျီအဃိန့ၣ် စီၤပၤဟ့ၣ်လီၤတၢ်ကလုၢ်လံ ပှၤလၢအဘါထုကဖၣ်န့ၣ် တၢ်ကတ့ၢ်လီၤလၢခ့ယုၢ်အကပီၤပူၤလီၤ. ပဒိၣ်ပပှၢ်သ့ၣ်တဖၣ်န့ၣ် တဲဝဲဒၣ် စီၤပၤနဘူၤခၣ်နံစၢ်ဝဲ စီၤပၤဒၤရံယဝ့ၢ် အခဲအံၤန့ၣ် စီၤဒၤနံးယ့လးဘါထုကဖၣ်တနံၤသၢဘျီ, အဝဲတလူၤပိာ်ထွဲနတၢ်သိၣ်တၢ်သီ နတၢ်မၤလိာ်ဘၣ်အဃိန့ၣ် ဒ်နပာ်လီၤတၢ်သိၣ်တၢ်သီအသိးန့ၣ် ပကဘၣ်လဲၤတ့ၢ်လီၤလၢခ့ယုၢ်ကပီၤပူၤလီၤ. မၤဘၣ် စီၤပၤကလုၢ်အိၣ်ယါဘျီဒ်န့ၣ် ပှၤကလဲၤတ့ၢ်လၢခ့ယုၢ်ကပီၤပူၤန့ၣ် ဘၣ်ဆၣ်သနာ်က့န့ၣ် စီၤပၤဒၤရံယဝ့ၢ်န့ၣ် အဝဲမ့ၢ်ပှၤတဂၤလၢအဲၣ်ဘၣ်စီၤဒၤနံးယ့လး, လံာ်စီဆှံတဲဝဲဒၣ်အံၤလဲၣ်, အဝဲဒုၣ်တၢ်အီၣ်တၢ်အီ ဒီးဘါထုကဖၣ်န့ၢ်လၢ စီၤဒၤနံးယ့လးအဂီၢ်ဒၣ်လဲာ်. အဝဲအဲၣ်စီၤဒၤနံးယ့လးဒိၣ်ထဲန့ၣ်ညါ, အဝဲဘါထုကဖၣ်ဒီးဒုၣ်တၢ်အီၣ်တၢ်အီလၢစီၤဒၤနံးယ့လးအဂီၢ်, ဖဲလၢစီၤဒၤနံးယ့လးအိၣ်လၢခ့ယုၢ်ကပီၤပူၤအဆၢကတီၢ်, ပှၤဆိကမိၣ်လၢစီၤဒၤနံးယ့လးဝဲန့ၣ် မ့ၢ်တုၤလီၤလၢခ့ယုၢ်ကပီၤပူၤန့ၣ် သ့လီၤခ့ယုၢ်အီၣ်, တၢ်ခ့ယုၢ်န့ၣ်လဲၤမၤဘိးဘိၣ်ဝဲလဲၣ်, နတ့လီၤတုၤတုၤဘၣ် အဝဲအီၣ်နၤလၢာ်လီၤ. ဘၣ်ဆၣ်သနာ်က့န့ၣ် လၢမုၢ်နၤဃီဒီတနၤ တုၤလၢမုၢ်ဝါထီၣ်န့ၣ် စီၤပၤဒၤရံယဝ့ၢ်ဂဲၤဆၢထၢၣ်ဝဲဒၣ်ဂီၤဂီၤ, အဝဲလဲၤဝဲဒၣ်လၢခ့ယုၢ်ကပီၤပူၤလၢစီၤဒၤနံးယ့လးအိၣ်တၢ်လီၢ်န့ၣ်, အဝဲလဲၤတဲဝဲဒၣ်ဒ်လဲၣ်, စီၤဒၤနံးယ့လးဧၢ, ကစၢ်လၢနဘါအီၤတဂၤန့ၣ် မၤပူၤမၤဖျဲးနၤစ့ၢ်ကီးဧါ. အဝဲလဲၤသံကွၢ်ဝဲဒၣ်စီၤဒၤနံးယ့လး. ဖဲန့ၣ်အဆၢကတီၢ်ဒီး စီၤဒၤနံးယ့လးဒီး တဲဆၢဝဲဒၣ်ဒ်လဲၣ်န့ၣ်, ယွၤအကလူးတဂၤဟဲလီၤဒီး မၤတံၢ်ဃာ်ခ့ယုၢ်အကိာ်ပူၤလီၤ. ဖဲန့ၣ်အဆၢကတီၢ်န့ၣ် စီၤပၤဒၤရံယဝ့ၢ်န့ၣ် သးခုဝဲယၤ, သးခုဝဲဖးဒိၣ် တၢ်ဝဲအဲၣ်ဘၣ်စီၤဒၤနံးယ့လးဖးဒိၣ်ညါဒီး လၢစီၤဒၤနံးယ့လးပူၤဖျဲးဝဲဒၣ်လၢ တၢ်သံတၢ်ပှၢ်လၢခ့ယုၢ်ကပီၤပူၤ, ဒီးလၢခံန့ၣ် ပာ်က့ၤကိးထီၣ်စီၤဒၤနံးယ့လး, အဝဲအံၤန့ၣ်လၢမနုၤအဃိလဲၣ် လၢစီၤဒၤနံးယ့လးပူၤဖျဲး, လၢတၢ်လီၤလးမနုၤမၤအသးလဲၣ်. ခီဖျိလၢစီၤဒၤနံးယ့လးဘါထုကဖၣ်တၢ်လၢယွၤ, ဒီးသန့ၤအသးလၢကစၢ်ယွၤအဃိသတးန့ၣ်, ယွၤမၤပူၤမၤဖျဲးအီၤလၢ ခ့ယုၢ်အကပီၤပူၤလီၤ. ပဝဲဒၣ်သ့ၣ်တဖၣ်စ့ၢ်ကီး အါစုအါဘျီလၢပတၢ်ထုကဖၣ်အဃိန့ၣ် ယွၤကမၤတၢ်လီၤလးအိၣ်စ့ၢ်ကီးဝဲ ပမ့ၢ်ဘါထုကဖၣ်လၢတၢ်သူၣ်တုၤလီၤတၢ်သးတုၤလီၤန့ၣ် ယွၤကမၤလီၤ. နဘါထုကဖၣ်လၢ တၢ်တသူၣ်တုၤလီၤတၢ်သးတတုၤလီၤဘၣ်, နဘါထုကဖၣ် ဘါထုကဖၣ်လံ, မ့ၢ်ကစၢ်ယွၤကဟ့ၣ်ယၤ, မ့ၢ်ကစၢ်ယွၤကမၤစၢၤယၤ, မ့ၢ်ကစၢ်ယွၤကအိးထီၣ်တၢ်ဆိၣ်ဂ့ၤကဲလၢဘိဘိဧါ, နသးဒ့ဒီဒ်န့ၣ်ဒီး အဝဲန့ၣ်တပျၢ်လံ. ဖဲလၢနဘါထုကဖၣ်အဆၢကတီၢ်န့ၣ် ဘါထုကဖၣ်လၢတၢ်သူၣ်အိၣ်သးအိၣ်, ဘါထုကဖၣ်လၢတၢ်သူၣ်တုၤလီၤတၢ်သးတုၤလီၤ, ထဲန့ၣ်မးန့ၣ် ယွၤကမၤစၢၤလီၤ. ဖဲနအိၣ်တပူၤလၢ်လၢ်, ဖဲနလဲၤတပူၤလၢ်လၢ်, ဘါထုကဖၣ်, ယွၤကအိးထီၣ်တၢ်ထူၣ်ဖျဲး, ယွၤကအိးထီၣ်တၢ်ဆိၣ်ဂ့ၤကျဲ, ဒ်စီၤဒၤနံးယ့လးအသိးန့ၣ်လီၤ. ဒၤနံးယ့လးအဆၢဒိၣ် 3 အဆၢဖိ 1 န့ၣ် တဲဝဲဒၣ်ဒ်လဲၣ်, စီၤပၤနဘူၤခၣ်နံစၢ်, အဝဲတ့ထီၣ်ဝဲဒၣ်တၢ်ဂီၤထူဖးဒိၣ်တဒုလၢအထီဝဲဒၣ်ပျၢ် 60 ဒီးဒီၣ်ဃီၤဃုပျၢ်, ဒီးပာ်ဝဲလၢဒူရၤ လၢဘၤဘူလိၣ်အပူၤလီၤ. ဖဲလၢကွဲးသီၣ်ကွဲးသီၣ်ထီၣ်အဆၢကတီၢ်တနၢ်ဒီးတၢ်ဒ့တၢ်အူသ့ၣ်တဖၣ်သီၣ်ထီၣ်အဆၢကတီၢ်န့ၣ် ပှၤကိးဂၤဒဲးန့ၣ် ကဘၣ်တီၤလီၤဒီးဘါထီၣ်ဝဲဒၣ်တၢ်ဂီၤထူတဒုလၢ စီၤပၤနဘူၤခၣ်နံစၢ်တ့ထီၣ်ဝဲလီၤ. ပှၤလၢတဘါထီၣ်ဘၣ်န့ၣ် တၢ်ကျဲၤတ့ၢ်န့ၢ်ဆူမ့ၣ်အူ မ့ၣ်အူကဲၤဖးကပူၤပူၤလီၤ. ဘၣ်ဆၣ်သနာ်က့န့ၣ် ပှၤသးစၢ်ဖိသၢဂၤ, စီၤၡဒြး စီၤမ့ၡး စီၤအဘ့းဒၤနကိး, တမၤဘၣ်, တဘါထီၣ်ကစၢ်ဂုၤဂၤဘၣ်, ပှၤချံးလီၤကီၢ်အမၤတၢ်လံ ဘၣ်ဆၣ်သနာ်က့န့ၣ် တဘါထီၣ်ဘၣ်. ပှၤထံချၢ ပတဲလၢဖုလၢပနၢ်ပၢၢ်အသ့န့ၣ် ပှၤလဲၤတ့ၢ်န့ၢ်အီၤ, စီၤပၤမၤကဲၤထီၣ်ဝဲဒၣ် မ့ၣ်အူဒိးန့ၢ်အလီၢ်နွံစး ပှၤတ့ၢ်လီၤလီၤ. ဘၣ်ဆၣ်သနာ်က့န့ၣ် ပှၤသးစၢ်ဖိသၢဂၤလၢသုခီဘီမုၢ်ပူၤန့ၣ် ပာ်ဒိၣ်ယွၤ, အိၣ်ဒီးတၢ်ထုကဖၣ်သန့ၤအသးလၢကစၢ်ယွၤအဃိသတးဒီး ယွၤမၤပူၤဖျဲးအီၤ. စီၤပၤနဘူၤခၣ်နံစၢ်လီၤကမၢကမၣ်, ယမၢပှၤ, ယမၢသုလဲၤတ့ၢ်လီၤပှၤကညီသၢဂၤန့ၣ်တမ့ၢ်ဧါ, မ့ၢ်. ဘၣ်ဆၣ်သနာ်က့န့ၣ် ယထံၣ်ဝဲဒၣ်ပှၤလွံၢ်ဂၤ, အဝဲတဂၤန့ၣ်မၤသးဒ်သိးကစၢ်အဖိခွါအသိးလီၤ. ပှၤလၢခံန့ၣ် ပှၤဟဲက့ၤကိးထီၣ်က့ၤ, ဒီးစီၤပၤနဘူၤခၣ်နံစၢ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဒ်လဲၣ်. ပှၤလၢအတဘၣ်ထီၣ်စီၤစၤဒြး စီၤမ့ၡး စီၤအဘ့းနကိးအကစၢ်ဘၣ်, ပှၤလၢအဘၣ်ထီၣ်ကစၢ်အဂုၤအဂၤန့ၣ် တၢ်ကဒီၣ်တဲာ်ကွံာ်အီၤတကူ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  အဟံၣ်န့ၣ်ကကဲထီၣ်တၢ်အ့ၣ်အလီၢ်လီၤ. အဝဲစီၤပၤနဘူၤခၣ်နံစၢ်ခါလီၤကွံာ်အကလုၢ်, လၢပှၤအါဂၤန့ၣ် ကဘၣ်ဘၣ်ထီၣ်စီၤစၤဒြး စီၤမ့ၡး စီၤအဘ့းနကိးအကစၢ်ထဲတဂၤအံၤန့ၣ်လီၤ. တၢ်သးဝံၣ်ဝဲဒ်တဲဝဲဒၣ်န့ၣ်, ပှၤဖးဆၣ်ဖိသၢလွံၢ်ဂၤလၢသုးခီဘီမုၢ်ပူၤ, လၢသုးခီဘီမုၢ်အပူၤ အိၣ်မူလ့ခီဖျိန့ၣ်ဒၣ်, တၢ်မုာ်တၢ်ခုၣ်တၢ်နၢ်တၢ်ဖှီၣ်တဂၢၢ်ဘၣ်, ထံသးအါမံၤနကသးခု, တနီၢ်ကမံၤတၢ်သးအၢ, ဖဲအိၣ်မူန့ၣ်လၢသုးခီဘီအပူၤ, တၢ်ဂ့ၢ်တဘၣ်လၢ အိၣ်ပှၤသးစၢ်လွံၢ်ဂၤလၢသုးခီဘီမုၢ်အပူၤန့ၣ်, ပာ်ဒိၣ်ယွၤအိၣ်ဒီးတၢ်ထုကဖၣ်အဃိသတးဒီး ယွၤမၤပူၤမၤဖျဲးအီၤန့ၣ်လီၤ. တမ့ၢ်လၢပဘါထုကဖၣ်ခဲခဲအံၤဒီး ဝဲဒၣ်သ့ၣ်တဖၣ်နီၤ, တမ့ၢ်လၢပဘါထုကဖၣ်ခဲခဲအံၤဒီး ယွၤမၤပူၤမၤဖျဲးဘၣ်, ယွၤဟ့ၣ်ဘၣ်တၢ်ဆိၣ်ဂ့ၤခဲခဲတမ့ၢ်ဘၣ်. ယွၤန့ၣ်ကပူၤကွၢ်ဒံးပှၤ, လၢတၢ်ဘၣ်စၢၤန့ၣ်မ့ၢ်ပသးကဒံကဒါ အိၣ်ဒံးသ့စ့ၢ်ကီး, ယွၤကပူၤကွၢ်ဒံး, အိၣ်ကီးအိၣ်ကီးအိၣ်ကီး ယွၤဟ့ၣ်ဘၣ်တၢ်စံးဆၢဘၣ်, ပသူအံၤန့ၣ်သးအံၤန့ၣ်လီၤ, တမ့ၢ်ဒ်န့ၣ်ဘၣ်. အိၣ်ဒီးတၢ်သူဝဲတဂၤ, ယွၤကဆိၣ်ဂ့ၤပှၤတၢ်ကီ, တၢ်ဒိဖိတခါ, တၢ်တဲဝဲတၢ်အိၣ်ဖှိၣ်သရၣ်တဂၤ, ယတဲတဘျီဘျီလံ တၢ်အိၣ်ဖှိၣ်သရၣ်တဂၤန့ၣ်, အဝဲကလဲၤဝဲဒၣ်လၢ တၢ်လီၢ်တတီၤလၢဘၣ်တၢ်ကွဲမုာ်လၢဟံၣ်ဖိဃီဖိတၢ်စံးဘျုးစံးဖှိၣ်, အဝဲအိၣ်အသဝီ ဒီးသဝီလၢအဝဲကဘၣ်လဲၤတဖျၢၣ်န့ၣ် တၢ်စံၣ်စၢၤန့ၣ် အိၣ်ဒၣ်ဒီးပှီၢ် ပျီလၢပှၤမၤအီၣ်စံာ် ပှၤထူစံာ်ထူပှဲၤန့ၣ် စံးဖးလဲၢ်တဘ့ၣ် အဝဲကဘၣ်လဲၤဝဲ, လၢစံးဖးလဲၢ်တဘ့ၣ်န့ၣ် အကိာ်ပူၤန့ၣ် တၢ်တဲဝဲဒၣ်အိၣ်ဝဲဒၣ်ဒီးကျီၢ်ပျၢၢ်တဒု, တၢ်လၢကျီၢ်ပျၢၢ်တဒုန့ၣ် ပှၤလဲၤမၤပဘူၣ်ဘၣ်, ပှၤလဲၤခီစံာ်ပျီဖးလဲၢ်န့ၣ် ပှၤလဲၤခီပဘူၣ်ဘၣ်, ပှၤမ့ၢ်လဲၤခီစံာ်ပျီဖးလဲၢ်ဝဲန့ၣ်န့ၣ် အဝဲလူၤဘျဲၣ်ဝဲညီ အ့ၣ်ဝဲညီ, အ့ၣ်ဝဲညီဘၣ် အ့ၣ်ဝဲညီသ့ဘၣ် လူၤဘျဲၣ်ဝဲညီ, ပှၤဘျၢၣ်လၢမၤကျီၢ်ပျၢၢ်တဒုန့ၣ်, အဃိန့ၣ် ပှၤလဲၤပဘူၣ်ဘၣ်. သရၣ်လၢမ့ၢ်ဝဲဒၣ်ကစၢ်ယွၤပှၤဃုထၢန့ၣ် အဝဲပာ်လီၤသးလၢအဝဲကလဲၤ, အဝဲကလဲၤခီဂာ်ဒၣ်ပျီဖးလဲၢ်တဘ့ၣ်န့ၣ်, အဝဲမ့ၢ်သံလၢကျီၢ်ပျၢၢ်န့ၣ် သံဒၣ်ဝဲတသံဧါ, တၢ်ဂ့ၤတၢ်သးခုကစီၣ် အဃိန့ၣ်အဝဲလဲၤလီၤ. အဝဲလဲၤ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 တုၤဝဲတဝးန့ၣ် တပှၢ်တၢၢ်နၤ တၢ်တဲဝဲဒၣ်လၢကျီၢ်ပျၢၢ်တဒု ထံၣ်အီၤဃဲ, ကျီၢ်ပျၢၢ်တဒုထံၣ်အီၤလီၤဒီး အတၢ်ကဲလူၤဘျၢၣ်သံအီၤ, ဖဲန့ၣ်ဆၢကတီၢ်န့ၣ် သရၣ်တဂၤန့ၣ်ထံၣ်ဧါ, တထံၣ်ဘၣ်, ဘၣ်သ့ၣ်သ့ၣ်ဖိဒါသ့ၣ်တဖၣ် ပမ့ၢ်ထံၣ်လၢကျီၢ်ပျၢၢ်ဧါ ဂုၢ်လူၤဝဲဒီး ပကညီတခွဲဖးထီဝဲ, ဘၣ်ဆၣ်သနာ်က့န့ၣ် တၢ်တဲဒၣ်လၢသရၣ်တဂၤန့ၣ် ဖဲလၢကျီၢ်ပျၢၢ်ဒုန့ၣ် ထံၣ်အီၤဟဲလူၤကဘျၢၣ်အီၤဆၢကတီၢ်န့ၣ် အဝဲဆ့ၣ်နီၤတီၤလီၤရ့ကျိၤဘါထုကဖၣ် အဝဲဘါထုကဖၣ်လၢတၢ်သူၣ်အိၣ်သးအိၣ်လၢတၢ်သူၣ်တူၢ်လိာ်သးတူၢ်လိာ် အဝဲတဲကစၢ်ယွၤလၢ ကစၢ်ဧၢ, ဘၣ်တၢ်ကွဲမုာ်ယၤလၢဟံၣ်ဖိဃီဖိတဖျၢၣ်အတၢ်စံးဘျုးစံးဖှိၣ်လီၤ. ခဲခဲအံၤန့ၣ် ကျီၢ်ပျၢၢ်တဒုန့ၣ် မၤပူၤမၤဖျဲးလၢကျီၢ်ပျၢၢ်တဒုန့ၣ်, ဒီးဒ်န့ၣ်အသိးမၤဘျါက့ၤစ့ၢ်ကီးကျီၢ်ပျၢၢ်တဒုန့ၣ်တၢ်ဆူးတၢ်ဆါ, ဒ်သိးယကလဲၤဘၣ်မုာ်မုာ်တက့ၢ်. ဖဲအဝဲဘါထုကဖၣ်ဝံၤ ကၠီၣ်ထီၣ်မဲာ်ဒီးကျီၢ်ပျၢၢ်တဒုန့ၣ် တၢ်တဲဒၣ်လၢကျီၢ်ပျၢၢ်တဒုန့ၣ် အီၣ်ဆၣ်လၢအဃၢၤ, ကနိးသီၣ်ကျၢၤကျၢၤကျၢၤ တၢ်အီၣ်ဆၣ်လၢအဃၢၤ, ကျီၢ်ပျၢၢ်တဒုတမၤစိာ်အီၤနီတမံၤလၢၤ. လၢမနုၤအဃိလဲၣ်, လၢအဝဲတၢ်ဘါထုကဖၣ်လၢတၢ်သူၣ်အိၣ်သးအိၣ်, အဝဲဘါထုကဖၣ်လၢတၢ်သူၣ်တုၤလီၤတၢ်သးတုၤလီၤအဃိသတးဒီး အဝဲအုၣ်က့ၤသးတဲဒၣ်အံၤ, ကျီၢ်ပျၢၢ်တဒုန့ၣ် အတၢ်ဆါလီၤမၢ်က့ၤန့ၣ်ကၠီ, ကစၢ်ယွၤမၤဘျါက့ၤကျီၢ်ပျၢၢ်တဒုတၢ်ဆါ, ဒီးဒ်န့ၣ်အသိး သရၣ်တဂၤလၢအဝဲကဘၣ်လဲၤန့ၣ် အဝဲလဲၤဘၣ်ဝဲဒၣ်မုာ်မုာ်, ဟဲက့ၤဘၣ်ဝဲဒၣ်မုာ်မုာ်စ့ၢ်ကီးန့ၣ်လီၤ. လၢမနုၤအဃိလဲၣ်, ခီဖျိလၢအဝဲတၢ်ဘါထုကဖၣ်အဃိန့ၣ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီး အါစုအါဘျီ လၢပဟံၣ်ပူၤဃီပူၤ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်သနာ်က့န့ၣ်, သးပ့ၤနီၣ်ဘါထုကဖၣ်န့ၣ်, အဆိကတၢၢ်န့ၣ်ဘါထုကဖၣ်, ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ် ပသးပ့ၤနီၣ်က့ၤဒီး ဟ့ၣ်ထံၣ်ချ့ဖျိလဲၤလီၤလဲၤဃုလၢပှၤကညီပှၤကညီတၢ်က သူၣ်ကိၢ်သးဂီၤလၢအဃုကသံၣ်သရၣ်လဲၤဃုကသံၣ်ကဖီမနုၤမနုၤ, သးပ့ၤနီၣ်က့ၤကစၢ်ယွၤ အဃိန့ၣ် ယွၤကမၤတၢ်လီၤလးလၢပဂီၢ်ဒီး ပကီစဲးဖိ, ထဲတမံၤဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ အဆိကတၢၢ်န့ၣ် ဘါထုကဖၣ်မ့ၢ်ဝံၤမးဒီး မ့ၢ်ဘၣ်ဃုပှၤဂၤလၢကမၤစၢၤနၤဃုကသံၣ်ကသီန့ၣ် ဃုတခီ, ထဲတမံၤလၢ ဃုဆိကစၢ်ယွၤလၢတၢ်ဘါထုကဖၣ်န့ၣ်တက့ၢ်. စီၤဒၤနံးယ့လး ဘါထုကဖၣ် သန့ၤအသးလၢကစၢ်ယွၤအဃိသတးဒီး ယွၤမၤပူၤမၤဖျဲးအီၤလီၤ. စီၤစၤဒြး စီၤမ့ၡး စီၤအဘ့းနကိးလၢသုးခီဘီမုၢ်အပူၤ, ပာ်ဒိၣ်ထူပာ်ဒိၣ်ယွၤ, အိၣ်ဒီးတၢ်သန့ၤသးလၢကစၢ်ယွၤ ဘါထုကဖၣ်အဃိသတးဒီး ယွၤမၤပူၤဖျဲးလၢမ့ၣ်အူအပူၤန့ၣ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီး လၢတၢ်ကီတၢ်ခဲလၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ယွၤကအီၣ်ဟိထီၣ်တၢ်ထူၣ်ဖျဲး, ယွၤကအီၣ်ဟိထီၣ်တၢ်ထူၣ်ဖျဲး, တၢ်ထူၣ်ဖျိ, ဒီးယွၤကမၤစၢၤပှၤန့ၣ် ပန့ၣ်ပတမၢလီၤဒိၣ်ဘၣ်. 15 ပနံးလံ, မ်ယွၤကဆိၣ်ဂ့ၤက့ၤသု, မ်ယွၤကဆိၣ်ဂ့ၤက့ၤပဝဲဒၣ်ကိးဒံးနီၢ်ဒဲး, တနံၤညါအံၤ တၢ်လၢပတိၢ်န့ၢ်အီၤ ပတိၢ်န့ၢ်အီၤညီလီၤယၤ, တၢ်ထုကဖၣ်လီၤ တၢ်ဂ့ၢ်ခိၣ်တီတၢ်ဂ့ၢ်မိၢ်ပှၢ်န့ၣ် ဘါထုကဖၣ်လၢသုဟံၣ်ပူၤဃီပူၤလၢသုမံၤဘၣ်န့ၣ် ဘါထုကဖၣ်, ဒီးတကးဒံးဘၣ်န့ၣ် ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်မုၢ်တနံၤတုၤမုၢ်ယဲၢ်န့ၣ် ပအိးထီၣ် Zoom, အဝဲန့ၣ်စ့ၢ်ကီးသုဝဲဒၣ်ဟံၣ်ဖိဃီဖိသ့ၣ်တဖၣ် သုမ့ၢ်နဲၣ်လီၤဘါယွၤ, မ့မ့ၢ်စ့ၢ်ကီးဟံၣ်ဖိဃီဖိတၢ်ဘူၣ်တၢ်ဘါတခါ, လံာ်ဆၢမုၢ်လၢ်, လၢသုဝဲသ့ၣ်တဖၣ်သုကနဲၣ်လီၤအါအါ, တချုးလၢသုမံၤဘၣ်အဆၢကတီၢ်န့ၣ်တက့ၢ်. မ်ယွၤကဆိၣ်ဂ့ၤက့ၤသု, ဒီးမ်ယွၤကဆိၣ်ဂ့ၤက့ၤပဝဲဒၣ်ကိးဒံးနီၢ်ဒဲး လၢပသးသမူတၢ်လဲၤခီဖျိခါဆူညါ, မ်ယွၤကလုၢ်ကထါ တနံၤညါအံၤစံးတက့ၢ်, ကမူလၢပဝဲဒၣ်ကိးဒံးနီၢ်ဒဲးအသုးမုၢ်န့ၣ်တက့ၢ်. တၢ်ဘျုးဒိၣ်မး ခဲအံၤဒ်ဒီးပတၢ်ဆၢကတီၢ်လၢပာ်ဖှိၣ်ထီၣ်ဆူနၤစုပူၤ.